ကစၢ်အသး, ယသးယသုတမၤ, ယဘၣ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 7 သီ 2023 ဒီးပကမၤလိသကိးလံာ်ယဲၢ်မိၤၡ့ အဆၢဒိၣ် 7 ဆၢဖိ 1 ပလၢ 26 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နမၤစၢၤပှၤဒီးတၢ်ဘျုးလီၤ. ဒီးကတီၢ်နၢ်ခဲအံၤ ပကတဲာ်ကတီၤပသးလၢကစၢ်ယွၤကလုၢ်ကထါ, ပကမၤလိကစၢ်ယွၤ, ကစၢ်ယွၤကလုၢ်ကထါ ကအိၣ်ပှဲၤလၢပသးကံၢ်ပူၤ. ပသးအံၤန့ၣ် မ့ၢ်ပှဲၤဒီးကစၢ်ယွၤကလုၢ်ကထါ ဒီးမ့ၢ်ဒၣ်ပပာ်ဖှိၣ်တၢ်အဂ့ၤကတၢၢ်သ့ၣ်တဖၣ် လၢအလုၢ်ဒိၣ်ပှ့ၤဒိၣ်န့ၢ်ထူစီသ့ၣ်တဖၣ်လၢပသးကံၢ်ပူၤအဃိသတး ကစၢ်ဧၢ, ဆိၣ်ဂ့ၤက့ၤပှၤ. ပသးအံၤကပှဲၤဒီးယွၤအကလုၢ်ကထါ, တၢ်မ့ၢ်တၢ်တီ, ယွၤအတၢ်မၤလိာ်, ဒီးတၢ်သ့ၣ်ညါက့ၤကစၢ်ယွၤတၢ်တိာ်န့ၢ်ကစၢ်ယွၤအကလုၢ်ကထါ တဘျီအံၤဃီကသ့ဒၣ်ဝဲ. မၤစၢၤက့ၤပဝဲတဂၤဘၣ်တဂၤ, ပဝဲဒီးဟံၣ်ဖိဃီဖိ ဒူၣ်ထၢဒူသဝီဖိ တၢ်ကဘၣ်လီၢ်ဘၣ်စး, တၢ်ကဖိးမံလိာ်သး, ပဟံၣ်ပဃီကပှဲၤဒီးတၢ်အဲၣ်တၢ်ကွံ, ပဒူပသဝီ ပတၢ်အိၣ်တၢ်ဆိး ပှၤကလုာ်ကပှဲၤဒီးယွၤအတၢ်ဃူတၢ်ဖိး, တၢ်တီတၢ်လိၤ, တၢ်စီတၢ်ဆှံကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့ အဆၢဒိၣ် 7 ဆၢဖိ 1 ပတုၤလၢ 26, အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ ယွၤအပှၤဂီၢ်မုၢ်ဒၣ်ဝဲ, အခီပညီန့ၣ် ကစၢ်ယွၤန့ၣ် ပှၤဂီၢ်မုၢ် ပှၤကလုာ်စဲန့ၣ် အိၣ်ဝဲအါကလုာ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤအပှၤဂီၢ်မုၢ် အပှၤကလုာ်ဒၣ်ဝဲ, ပှၤတကလုာ်လၢယွၤဃုထၢအီၤ, အဝဲလၢကမ့ၢ်အကစၢ် အဝဲအံၤန့ၣ်န့ၣ် ပှၤတကလုာ်လၢအအဲၣ်ယွၤန့ၣ် ယွၤဃုထၢ မ့ၢ်အတၢ်န့ၢ်သါအံၤန့ၣ်လီၤ. အဃိသတးန့ၣ်န့ၣ်ဒီး ယွၤအပှၤဂီၢ်မုၢ်ဒၣ်ဝဲ တၢ်ဆိၣ်ဂ့ၤတဖၣ်လၢတၢ်စူၢ်တၢ်အဃိ, တၢ်ဆိၣ်ဂ့ၤတဖၣ်လၢတၢ်စူၢ်တၢ်အဃိ, နမ့ၢ်စူၢ်အီၤနာ်အီၤအဃိသတးန့ၣ်ဒီး တၢ်ဆိၣ်ဂ့ၤကဘၣ်နၤအံၤလီၤ. Harper's Study Bible ညါပှဲၤန့ၣ် အဝဲနီၣ်လီၤဝဲဒၣ် the evil of adultery, အဝဲအံၤန့ၣ် တၢ်ဘါထီၣ်တၢ်ဂီၤတၢ်ဖီၣ်အတၢ်အၢတၢ်သီလီၤ. ဒီးတၢ်ဂ့ၢ်ခံမံၤတမံၤ the peculiar status of Israel, အခီပညီပှၤအံၣ်စရ့လးဖိအတၢ်မ့ၢ်တၢ် လီလီၤဆီဆီလၢအဒိၣ်ဝဲထီဝဲအံၤန့ၣ်လီၤ. ဒီးသၢခါတခါန့ၣ် စံးဝဲဒၣ်လၢ God is greater than Canaanites, ကစၢ်ယွၤန့ၣ် ဒိၣ်ဒံးဒံးပှၤကနၤဧၣ်ဖိတဖၣ်, Israel need not fear, ဒီးပှၤအံၣ်စရ့လးဖိသ့ၣ်တဖၣ် တလိၣ်လၢအပျံၤတၢ်ဘၣ်အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပပာ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ကလုာ်စီဆှံ ယွၤဃုထၢ, အခီပညီန့ၣ် ယွၤဃုထၢပှၤအံၣ်စရ့လးဖိ ဒ်သိးပှၤကမ့ၢ်ပှၤတကလုာ်လၢအစီဝဲဆှံဝဲ လၢကစၢ်ယွၤအဂီၢ်အံၤန့ၣ်လီၤ. အဃိသတးန့ၣ် ကစၢ်ယွၤဃုထၢပှၤအံၤန့ၣ် တမ့ၢ်ဒ်သိးဒီး ပကအိၣ်ဒီးတၢ်စိတၢ်ကမီၤလၢတၢ်ဒုးတၢ်ယၤ, အခီပညီန့ၣ် တၢ်ကူၣ်ဘၣ်ကူၣ်သ့, တၢ်ပၢတၢ်ပြး ဘၣ်လီၢ်ဘၣ်စး development အခဲအံၤပှၤကွၢ်ထံကီၢ်ယဲန့ၣ်န့ၣ် ပှၤကလုာ်စဲန့ၣ် အဝဲန့ၣ် the least developed ယဲန့ၣ် အဝဲပှၤထိၣ်ပှၢ် ပှၤဒွးပှၤ ဒီးထံကီၢ်လၢအလဲၤထီၣ်လဲၤထီ အဝဲဟီၣ်ခိၣ်အီၤန့ၣ် ထိၣ်ဝဲဒၣ်ပှၤကလုာ် ထိၣ်ဝဲဒၣ်ထံကီၢ်ဒ်န့ၣ် ကစၢ်ယွၤန့ၣ် ထိၣ်ဝဲဒၣ်လၢတၢ်စီတၢ်ဆှံလီၤ. ကလုာ်စီဆှံ ယွၤဃုထၢ, ယွၤဃုထၢနၤဒ်သိး နသးအခီၣ်ဆံးန့ၣ် မ့တမ့ၢ်တၢ်လၢအစီဆှံန့ၣ် ယွၤတဃုထၢနၤဘၣ်. အဃိသတးန့ၣ်ဒီး ပပှၤကလုာ်ပှၤကညီ ဘီမုၢ်တၢ်သးခုကစီၣ် ကလုာ်စီဆှံ ယွၤဃုထၢ မ့ၢ်ယွၤအဲၣ်နၤ, ကလုာ်စီဆှံဃုထၢယွၤ မ့ၢ်ယွၤအဲၣ်နၤ ဆိၣ်ဂ့ၤနၤ, အဝဲန့ၣ်တမ့ၢ်လၢနစီနဆှံဃီ, မ့ၢ်လၢကစၢ်ယွၤအဲၣ်နၤ ဒီးကစၢ်ယွၤကဆိၣ်ဂ့ၤနၤအဂီၢ်အံၤန့ၣ်လီၤ. ကလုာ်စီဆှံဃုထၢယွၤ မ့ၢ်ယွၤအဲၣ်နၤ ဆိၣ်ဂ့ၤနၤလီၤ. တဘၣ်ဆိကမိၣ်လၢနဂ့ၤအဃိသတးတဂ့ၤ, နကူၣ်သ့, နသ့ၣ်ညါတၢ်အဃိသတးတဂ့ၤ, အဝဲန့ၣ်မ့ၢ်ဒၣ် ကစၢ်ယွၤအဲၣ်နၤဒီးကစၢ်ယွၤဃုထၢနၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ် အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်, လၢယွၤနကစၢ်ဃုထၢနၤ ဒ်သိးနကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. အဝဲ the elect န့ၣ်, ပှၤတကလုာ်လၢယွၤဃုထၢ အဝဲအံၤန့ၣ်န့ၣ် ကမ့ၢ်ပှၤစီဆှံကဂ့ၤန့ၣ် အခီပညီန့ၣ် ကလုာ်ဒိၣ်ပှ့ၤဒိၣ်န့ၣ် လၢအဂီၢ် ဒီးလၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်လၢကစၢ်ယွၤဘၣ်သူၣ်ဘၣ်သးအဂ့ၤကတၢၢ်, ပှၤအံၣ်စရ့လးဖိအိၣ်အါကံလီၤ. သုးခိၣ်သုးနၢ်, ဒီးသုးမုၢ်သံၣ်ဘိ, သုးဖိသံၣ်ဖိယဲအိၣ်အါကံလီၤ. ဘၣ်ဆၣ်က့န့ၣ်ဒီး ပှၤလၢယွၤဃုထၢန့ၣ်မ့ၢ်ဒၣ်စီၤဒၤဝံးလီၤ. ယွၤဃုထၢလံ ပှၤလၢအသးဒ်သိးဒီးအီၤလံ, နသးမံဒ်သိးဒီးကစၢ်ယွၤန့ၣ်, ကစၢ်ယွၤ အဝဲကွၢ်သိလီၤ. ဘၣ်ဆၣ်က့န့ၣ် တလဲၤမၤတၢ်လၢအခီပညီန့ၣ် စီၤပၤစီၤစီလူး အသုးမုၢ်သံၣ်ဘိအညါပူၤ စီၤပၤစီၤစီလူးဒၣ်လဲာ် အခီပညီန့ၣ်န့ၣ် ဘၣ်တၢ်ဃုထၢအီၤန့ၣ်, ဘၣ်တၢ်ဖှူအီၤ ဘၣ်ဆၣ်က့န့ၣ်ဒီး အဝဲတမ့ၢ်ယွၤပှၤဃုထၢဖိနီၢ်နီၢ်ဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကလုၢ်ထူဖဲအဆၢဖိ 6 လီၤ. တၢ်ကတိၤလၢညါန့ၣ်န့ၣ် ယွၤတၢ်ဃုထၢ ယွၤတၢ်ဃုထၢ, the chosen, အခီပညီန့ၣ် တၢ်လၢပဆိကမိၣ်လၢအဂ့ၤကတၢၢ်န့ၣ်န့ၣ် ပဃုထၢလီၤ. အဃိသတးန့ၣ် ယွၤတၢ်ဃုထၢ တမ့ၢ်အခဲအံၤန့ၣ် ကစၢ်ယွၤဃုထၢတၢ်န့ၣ်န့ၣ် အဝဲပဃုထၢတၢ်န့ၣ် ပဃုထၢတၢ်လၢကမ့ၢ်တၢ်အဂ့ၤကတၢၢ်, ကစၢ်ယွၤဃုထၢတၢ်န့ၣ် ဒ်သိးပကမ့ၢ်က့ၤတၢ်အဂ့ၤကတၢၢ် ပှၤကညီဃုထၢတၢ်ဒ်ဒီး ကွၢ်ဝဲလၢတၢ်အဂ့ၤကတၢၢ်ဒီးဃုထၢဝဲ, ကစၢ်ယွၤဃုထၢတၢ်န့ၣ် မ့တမ့ၢ်တၢ်အဂ့ၤကတၢၢ်, သုဆံးန့ၢ်ပှၤမၢ်ဒီး သုစှၤန့ၢ်ပှၤမၢ်, သုဘၣ်ကီဘၣ်ခဲန့ၢ်ပှၤမၢ်, ဘၣ်ဆၣ်ကစၢ်ယွၤဃုထၢန့ၣ် မ့ၢ်ဒ်သိးတၢ်ကဂ့ၤထီၣ်က့ၤ, အဃိသတးန့ၣ် တၢ်ခဲလၢာ်န့ၣ် အိၣ်ဝဲဒၣ်လၢကစၢ်ယွၤအတၢ်ဃုထၢအပူၤ, ဒ်သိးတၢ်ကဂ့ၤထီၣ်လီၤ. ပမ့ၢ်ဒိးဃုထၢပသးအံၤဒီး ပတၢ်အိၣ်မူန့ၣ် ကဂ့ၤထီၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ် ယွၤအတၢ်ဃုထၢန့ၣ်န့ၣ် တမ့ၢ်လၢတၢ်ဂ့ၤအဃိဘၣ်, မ့ၢ်လၢတၢ်အဲၣ်အဃိလီၤ. လၢကစၢ်ယွၤဆိၣ်ဂ့ၤတၢ်အဂီၢ်, ကစၢ်ယွၤကမၤအါထီၣ်တၢ်အဂီၢ်, ကဒုးသူထီၣ်သၣ်ထီၣ်ဒီး ကလုာ်ဒိၣ်ပှ့ၤဒိၣ်ဝဲအဂီၢ်အံၤန့ၣ်လီၤ. နကဘၣ်မ့ၢ်ပှၤစီဆှံ, ပှၤလုၢ်ဒိၣ်ပှ့ၤဒိၣ် လၢပှၤကိးကလုာ်ဒဲးအဖီခိၣ်လီၤ. အခီပညီန့ၣ်န့ၣ် နမ့ၢ်တကူၣ်ဘၣ်ကူၣ်သ့အတၢ်တအိၣ်, တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါ, နမ့ၢ်စီမ့ၢ်ဆှံန့ၣ်န့ၣ် အဝဲကစၢ်ယွၤကဟ့ၣ်က့ၤနၤတၢ်ကူၣ်ဘၣ်ကူၣ်သ့, တၢ်သူၣ်ဆးသးဆး, တၢ်နၢ်ပၢၢ်နၢ်ဘှါ, တၢ်ဆိၣ်ဂ့ၤဆိၣ်ဝါ, ဒီးနကအိၣ်ထီၣ်ထီလၢ ဝဲန့ၣ်န့ၣ် ပလူယဲလၢ တၢ်ကူၣ်ဘၣ်ကူၣ်သ့, တၢ်ထူးတၢ်တီၤ, အခီပညီဒ်သိးပကမ့ၢ်က့ၤ ယွၤအပှၤတကလုာ်အဂီၢ်, မ့ၢ်တခီန့ၣ် တၢ်အခီၣ်ထံးအံၤန့ၣ်မ့ၢ်ဒၣ် ယွၤအတၢ်စီတၢ်ဆှံလီၤ. ဒ်သိးနကမ့ၢ်ပှၤစီဆှံတကလုာ်အံၤန့ၣ်လီၤ. ဒီးအိၣ်ဒီး ဝဲတၢ်ကတိၤလၢညါ တၢ်မၤလိတၢန့ၣ်န့ၣ် နွံကလုာ်ဒိၣ်ဆူၣ်န့ၢ်သု, လုၢ်လီၤတၢ်ဂီၤဆူမ့ၣ်အူ, အခီပညီန့ၣ်န့ၣ် အဝဲန့ၣ်န့ၣ် အဝဲအံၤန့ၣ်န့ၣ် သုတပိာ်ထွဲပှၤကလုာ်တဖၣ်အလုၢ်အလၢ်အထူသနူတဂ့ၤ, ပှၤဒိၣ်န့ၢ်သု ဆူၣ်န့ၢ်သု ဘၣ်ဆၣ်က့န့ၣ်ဒီး unethical for a loving God အခီပညီန့ၣ်န့ၣ် အဝဲဆၢန့ၣ် ကစၢ်ယွၤကစံၣ်ညီၣ်ကွံာ်ပှၤသ့ၣ်တဖၣ်အံၤန့ၣ် စီၤကဖ့လ့လီၤ. အဃိသတး ကစၢ်ယွၤမၤတၢ်န့ၣ်န့ၣ်ဒီး ပှၤတနီၤတဲဒၣ်လၢ unethical လီၤ. အဝဲအံၤန့ၣ် ပမ့ၢ်မၤလိဒီး ပကထံၣ်ဘၣ်လီၤ. အဆၢဖိ 1 ပလၢ 5 န့ၣ်လီၤ. တုၤယွၤနကစၢ်ကဒုးလဲၤနုာ်နၤဆူကီၢ်ပူၤ, ဖဲနလဲၤမၤန့ၢ်အီၤဒီးဟီထီၣ်ကွံာ်ပှၤအါကလုာ်လၢနမဲာ်ညါ နလဲၤမၤန့ၢ်ကီၢ်, ဒီးနကဘၣ်ဟီထီၣ်ကွံာ်ပှၤကလုာ်ဆၢန့ၣ်, နမ့ၢ်တဟီထီၣ်ကွံာ်အီၤန့ၣ် နတၢ်မ့ၢ်တၢ်ယဲတဖျါ, နမ့ၢ်တဟီထီၣ်ကွံာ်အီၤန့ၣ် အဝဲသ့ၣ်အတၢ်အိၣ်မူတကကဲထီၣ်က့ၤ. အဃိသတးန့ၣ် နကမ့ၢ်တၢ်တမံၤမံၤအဂီၢ်န့ၣ် ဟီထီၣ်ကွံာ်တၢ်ဂၤခဲလၢာ်, တဘၣ်ပာ်အခီပညီန့ၣ် တၢ်လုၢ်ဒိၣ်ပှ့ၤဒိၣ်အဂုၤအဂၤ, ပှၤထံပှၤကီၢ်ဝဲန့ၣ်ဒ်န့ၣ်လီၤ, ပှၤထံပှၤကီၢ်ဝဲန့ၣ်ဒ်န့ၣ်လီၤ, ပှၤထံပှၤကီၢ်န့ၣ်ဒ်န့ၣ်လီၤ, တဘၣ်ဆိကမိၣ် တၢ်ဘူၣ်တၢ်ဘါအဝဲန့ၣ်ဒ်န့ၣ်လီၤ, လၢအလဲၤထီၣ်ဝဲဂ့ၤထီၣ် တဘၣ်ဆိကမိၣ် ဟီထီၣ်ကွံာ်တၢ်ဂၤခဲလၢာ် အဃိသတးန့ၣ်န့ၣ် ပှၤကလုာ်ဂၤအတၢ်သူၣ်လီၤအသး အတၢ်အိၣ်တၢ်ဆိး အတၢ်မ့ၢ်တၢ်အလုၢ်အလၢ်အထူသနူ လၢအဂ့ၤဆဲန့ၣ်ကအိၣ်အါယံၤလီၤ. အဝဲအံၤဟီထီၣ်ကွံာ်ခဲလၢာ်, ဂ့ၤစ့ၢ်မီၤန့ၣ် ဂ့ၤဒၣ်လၢအမဲာ်ဒၣ်ဝဲလီၤ. လၢကစၢ်ယွၤအမဲာ်န့ၣ်တဂ့ၤ, အဃိနဘၣ်ဟီထီၣ်ကွံာ်တၢ်ဂံၢ်တၢ်ဂၤခဲလၢာ်ခဲဆ့, စီးပွားရေးစနစ်, လူမှုရေးစနစ်, နိုင်ငံရေးစနစ်, ပညာရေးစနစ် တၢ်ဝဲဆဲန့ၣ် ကဂ့ၤလၢအဂီၢ်ဒၣ်ဝဲလီၤ. အဝဲတမ့ၢ်လၢကစၢ်ယွၤအဂီၢ်, ကစၢ်ယွၤအတၢ်န့ၣ်တဲဒၣ် နဘၣ်ဟီထီၣ်ကွံာ် တၢ်ဂၤတကပၤခဲလၢာ်ခဲဆ့လီၤ. ပှၤဒိၣ်န့ၢ်နၤ, ပှၤဆူၣ်န့ၢ်နၤ, ပှၤအနီၢ်ဒိၣ်န့ၢ်နၤကအိၣ်နီၤ. အဃိသတးန့ၣ် လံာ်စီဆှံ ဒီးဟီထီၣ်ကွံာ်ပှၤအါကလုာ်လၢနမဲာ်ညါ, ပှၤက့သးဖိ, ပှၤကံကၢ်ဖိ, ပှၤအမိၢ်ဖိ, ပှၤကနၤအၣ်ဖိ, ပှၤပရၣ်စၢ်ဖိ, ဒီးပှၤဃံၤဝံဖိ, ဒီးပှၤယူၢ်ဖိ, ပှၤနွံကလုာ်ဒိးန့ၢ်ဆူၣ်န့ၢ်နၤတက့ၢ်လီၤ. ဒိးန့ၢ်ဆူၣ်န့ၢ်ပျံၤတဂ့ၤ, 7 နံၣ်အတၢ်မ့ၢ်တၢ်တီ အတၢ်မၤလိာ်အထူအသနူအလုၢ်အလၢ်တဂ့ၤ, တၢ်သ့ၣ်တဖၣ် ကစၢ်ယွၤအိၣ်ဒီးအထူသနူအလုၢ်အလၢ် တၢ်ဆိၣ်ဂ့ၤဆိၣ်ဝါလၢပဂီၢ်လီၤ. ဒီးတုၤယွၤနကစၢ်ကဟ့ၣ်လီၤကွံာ်အီၤလၢနမဲာ်ညါဒီး နဘၣ်ကျီကွံာ်အီၤ မၤဟးဂီၤကွံာ်အစီၤကဖ့လ့လီၤ. ဒီးအၢၣ်လီၤအီလီၤ တၢ်အၢၣ်လီၤအီလီၤတဂ့ၤ, ဒီးသးကညီၤတဂ့ၤ, အဝဲန့ၣ် ပတဲဒီးလဲၤဆူ compromising, pluralism, ပှၤဂုၤပှၤဂၤစၢ် အတၢ်ဂ့ၤအိၣ် အတၢ်တီတၢ်လိၤအိၣ်, တကတုၤဆူမူခိၣ်ဘီမုၢ်အကျဲ, မူခိၣ်ဘီမုၢ်အကျဲ တၢ်တီတၢ်လိၤ တၢ်လီၤထူလီၤယိာ်န့ၣ်န့ၣ် အိၣ်ဒၣ်လၢဒၣ်ပကစၢ်သးဘိယ့ၣ်ၡူးခရံာ်ဒီးကစၢ်ယွၤအပူၤန့ၣ်လီၤ. အဝဲန့ၣ်တဲဒၣ်လၢ ဒီးဖျီလိာ်သုသးဒီးအီၤတဂ့ၤ, နဖိမုၣ်တဘၣ်ဟ့ၣ်လၢအဝဲဒၣ်အဖိခွါ, ဒီးအဝဲဒၣ်အဖိမုၣ်တဘၣ်ဟံးန့ၢ်ဘၣ်လၢနဖိခွါအဂီၢ်ဘၣ်. အဂ့ၢ်ဒ်အံၤ, ကဒုးဃာ်ကွံာ်နဖိခွါအသးလၢအပိာ်ယခံ, ဒ်သိးအကမၤကစၢ်အဂၤတဖၣ်အတၢ်လီၤ. ဒီးယွၤအသးထီၣ်ကကဲထီၣ်ဘၣ်သု, ဒီးကမၤဟးဂီၤကွံာ်နၤသတူၢ်ကလာ်လီၤ. မ့မ့ၢ်သုဘၣ်မၤအီၤဒ်အံၤ, သုဘၣ်မၤဟးဂီၤကွံာ်အီၤ ကွံာ်အတၢ်လုၢ်လီၢ်, အခီပညီန့ၣ်န့ၣ် လုၢ်လီၢ်တၢ်ဂီၤန့ၣ် နဘၣ်စူးကွံာ်အီၤလၢမ့ၣ်အူန့ၣ်လီၤ. အဃိပတၢ်ဂ့ၢ်မိၢ်ပှၢ်တၢတမံၤ နွံကလုာ်ဒိၣ်ဆူၣ်န့ၢ်သု လုၢ်လီၢ်တၢ်ဂီၤဆူမ့ၣ်အူအံၤန့ၣ်လီၤ. အဃိသတးန့ၣ် မၤကၤကွံာ်အတၢ်ဂီၤ ဒီးကူၣ်ကွံာ်အစ့ရါ, အစ့ရါန့ၣ်အိၣ်ဒၣ်တၢ်ဂီၤ အခီပညီ လၢၢ်ထူၣ်ဖးထီ သ့ၣ်ထူၣ်ဖးထီဒီး အဝဲသ့ၣ်တဖၣ်န့ၣ် ပာ်ဝဲဒ်အမ့ၢ် အခီပညီန့ၣ် ဘၤလးအယွၤမုၣ်န့ၣ်နီၤ, အဝဲသ့ၣ်အယွၤန့ၣ်အိၣ်ဒီးအမုၣ်အခွါအဃိသတးန့ၣ် ဘၤလးအယွၤမုၣ် goddess of Baal, အစ့ရါဒီးစူးထီၣ်ကွံာ်တၢ်ဂီၤ စိာ်ပျၢ်အသးလၢမ့ၣ်အူလီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ယွၤဃုထၢကလုာ်စီဆှံ စိၤထိအဲၣ်အီၤတိၢ်န့ၢ်လံ. ကစၢ်ယွၤဃုထၢနၤ ဒ်ပှၤတကလုာ်စီဆှံန့ၣ် အဝဲန့ၣ်မ့ၢ်နီၤ thousands of generation န့ၣ် တၢ်ဆိၣ်ဂ့ၤဆိၣ်ဝါကဘၣ်နၤ, နမ့ၢ်ကွၢ်လၢ ပယီၤကျိာ်န့ၣ်န့ၣ် အဝဲအံၤန့ၣ်န့ၣ် သရၣ်ယူဒၤသၣ်န့ၣ် ထောင်သောင်း ထောင်သောင်းမကသော ဆွေစဉ်မျိုးဆက် န့ၣ် အဝဲကစၢ်ယွၤဆိၣ်ဂ့ၤနၤ, အခဲအံၤ ပှၤတစိၤတစိၤ အခဲအံၤန့ၣ် ဝဲပမိၢ်ပၢ်စိၤ ပဖံပဖုစိၤ ရှဲဒ်သိးပတချုးန့ၣ်နီၤ ပမိၢ်ပၢ်စိၤ အခဲအံၤပစိၤ အဝဲအံၤန့ၣ်န့ၣ် ပချုးန့ၢ်ဒံးဒၣ်ပှၤခံစိၤလီၤ ပမ့ၢ်ဘၣ်တဲအီၤန့ၣ် ဒီးပှၤဖိစိၤလံၤစိၤန့ၣ် အခဲအံၤစးထီၣ်အိၣ်မူဝဲဒၣ် အဃိသတးန့ၣ်အီၤန့ၣ်ဒီး နမ့ၢ်တိၢ်န့ၢ်အတၢ်မၤလိာ်န့ၣ် ဒီးကစၢ်ယွၤကဆိၣ်ဂ့ၤနၤ ပတုၤလၢပှၤအစိၤ 1000 အံၤန့ၣ်လီၤ. အဃိသတးပမၤထါဒီးပစံးလၢယွၤဃုထၢကလုာ်စီဆှံ စိၤထိအဲၣ်အီၤတိၢ်န့ၢ်လံ, ပှၤအစိၤ 1000 နကဘၣ်အဲၣ်အီၤ နကဘၣ်တိၢ်န့ၢ်အတၢ်မၤလိာ် နကဘၣ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်လီၤ. ယွၤနကစၢ်ဃုထၢနၤ ဒ်သိးနကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. မ့ၢ်သုအါန့ၢ်ပှၤကလုာ်အဂၤတဖၣ် ဒီးဘၣ်ယွၤအသး, သုဂ့ၤအဃိတမ့ၢ်ဘၣ်, သုကူၣ်သ့အဃိ, သုဖျဲးအဃိ, သုစိသုကမီၤဒိၣ်အဃိ, သုအိၣ်ဒီး အခီပညီန့ၣ်န့ၣ် administration power အဃိသတးဒီး ကစၢ်ယွၤဃုထၢသုတမ့ၢ်ဘၣ်. သုကဘျံးကဘျၣ်သ့အဃိ ကစၢ်ယွၤဃုထၢသုတမ့ၢ်ဘၣ်. အဂ့ၢ်ဒ်အံၤ, သုစှၤန့ၢ်ပှၤကလုာ်တဖၣ်ခဲလၢာ်တက့ၢ်လီၤ. သုတၢ်လီၤအဲၣ်လီၤကွံအီၤကစၢ်ယွၤလီၤ. သုတၢ်ဂ့ၤတၢ်ဝါဒီးကစၢ်ယွၤလီၤ. ဘၣ်သ့ၣ်သုတၢ်သ့ၣ်ညါနၢ်ပၢၢ် သုကစၢ်န့ၣ် ပှၤခဲလၢာ်တက့ၢ်လီၤ. မ့ၢ်ယွၤအဲၣ်သု, ဒီးမ့ၢ်အတိၢ်န့ၢ်အတၢ်ဆိၣ်လၢအဆိၣ်တၢ်ဒီးသုပၢ်တဖၣ်. အဃိသတးန့ၣ်ဒီး နတၢ်အိၣ်စ့ၢ်ဝဲလၢယွၤတၢ်အဲၣ်တၢ်ကွံအပူၤ သန့ၤတၢ်နသးလၢ ယွၤအစိကမီၤ, ယွၤအဘျုးအဖှိၣ်, ယွၤအတၢ်အဲၣ်တၢ်ကွံအပူၤလီၤ. မ့ၢ်အဆိၣ်တၢ်ဒီးအပၢ်တဖၣ်, မ့ၢ်အတိၢ်န့ၢ်အတၢ်ဆိၣ်လၢအဆိၣ်ဒီးသုပၢ်တဖၣ်, ဒီးယွၤကဒုးဟးထီၣ်ကွံာ်သုဒီးအစုဆူၣ်, ဒီးပှ့ၤက့ၤသုလၢတၢ်ကုၢ်ပှၤအဟံၣ်ပူၤလၢအဲၤကူပတူးအစီၤပၤဖၤရိၤအစုပူၤလီၤ. အဆၢဖိ 9 န့ၣ်, ဒီးသ့ၣ်ညါလၢ ယွၤနကစၢ်မ့ၢ်ကစၢ်ဝဲဒၣ်လီၤ. ကစၢ်လၢအကလုၢ်တီလၢအတိၢ်န့ၢ်အတၢ်အၢၣ်လီၤအီလီၤဒီးတၢ်သးကညီၤလၢပှၤလၢအအဲၣ်အီၤဒီး တိၢ်န့ၢ်အတၢ်မၤလိာ်တဖၣ် တုၤလီၤလၢပှၤအစိၤ 1000 လီၤ. အဝဲယဘၣ်ယသးအံၤလီၤ. တၢ်လၢကစၢ်ယွၤန့ၣ် တမ့ၢ်ကစၢ်ယွၤလၢ အခီပညီ ပြောင်းလဲ ပြောင်းပြန် ပြောင်းမြင် ပြောင်းဆန် ဘၣ်. အခီပညီန့ၣ် ကစၢ်ယွၤန့ၣ် အိၣ်ဒီးအကလုၢ်တီ, အကလုၢ်တီဒီး ဆိၣ်တၢ်ဒီးပၢ်တဖၣ် ကဆိၣ်ဂ့ၤနၤ, ဒီးနမ့ၢ်တိၢ်န့ၢ်အကလုၢ်ကထါ ကဆိၣ်ဂ့ၤဒ်ဆူမဲာ်ညါ ပှၤအစိၤ 1000 လီၤ. အဃိသတး တၢ်လီၤထူလီၤယိာ်, လီၤထူလီၤ တၢ်ဃူတၢ်ဖိးအစီၤပၤန့ၣ် အဘီအမုၢ်န့ၣ် ကအိၣ်ဝဲအစိၤစိၤဃၣ်ဃၣ်လီၤ. အဆၢဖိ 10 ဒီးဟ့ၣ်ကၣ်တၢ်လၢပှၤလၢအသးဟ့အီၤလၢအမဲာ်ညါ, ဒ်သိးကမၤဟးဂီၤကွံာ်အီၤလီၤ. တမၤယံာ်မၤနီၢ်အသး, ဒီးပှၤလၢအသးဟ့အီၤန့ၣ်ဘၣ်, ကဟ့ၣ်ကၣ်တၢ်လၢအမဲာ်ညါလီၤ. ဒီးနဘၣ်တိၢ်န့ၢ်အတၢ်မၤလိာ်, ဒီးအတၢ်သိၣ်တၢ်သီ, ဒီးအတၢ်စံၣ်ညီၣ် လၢယမၤလိာ်နၤလၢမုၢ်မဆါတနံၤလၢနဘၣ်မၤအီၤလီၤ. အဃိသတးန့ၣ်ဒီး ကစၢ်ယွၤအိၣ်ဒီးအတၢ်သိၣ်တၢ်သီ, အဝဲအံၤန့ၣ် ပဘၣ်တိၢ်န့ၢ်အီၤ မၤလိာ်အီၤန့ၣ်လီၤ. ဒီးတၢ်ဆိၣ်ဂ့ၤဆိၣ်ဝါကဘၣ်ပှၤပတုၤလၢပှၤအစိၤ 1000 န့ၣ်လီၤ. ဒီးအဝဲ တၢ်မၤလိသၢမံၤတမံၤအတူၢ်လိာ် တိၢ်န့ၢ်အဲၣ်နၤဆိၣ်ဂ့ၤအါ အၢသီတဘၣ်တဆူၣ်ဆါ, အခီပညီ နမ့ၢ်တိၢ်န့ၢ်အီၤန့ၣ်ဒီး အဝဲန့ၣ်ကစၢ်ယွၤကအဲၣ်နၤ ဒီးကဆိၣ်ဂ့ၤနၤအါထီၣ်လီၤ. တၢ်အၢတၢ်သီတဘၣ်နၤဒီး နဖိနလံၤဆဲန့ၣ် တၢ်ဆူးတၢ်ဆါတဘၣ်အီၤဘၣ်န့ၣ်လီၤ. အဆၢဖိ 17 ပ 16 လီၤ. ဒီးတၢ်ကမၤအသးလၢသုမ့ၢ်ကနၣ်တၢ်စံၣ်ညီၣ်အံၤ ဒီးတိၢ်န့ၢ်ဒီးမၤအီၤဒီး ယွၤနကစၢ်ကတိၢ်န့ၢ်အတၢ်အၢၣ်လီၤအီလီၤ ဒီးအတၢ်ဘျုးတၢ်ဖှိၣ်လၢနဂီၢ်လၢအဆိၣ်တၢ်ဒီးနပၢ်တဖၣ်လီၤ. ဒီးကအဲၣ်နၤ ကဆိၣ်ဂ့ၤနၤ ကမၤအါထီၣ်နၤ ဒီးကဆိၣ်ဂ့ၤ အဝဲလၢပှဲၤလီၤ. ယွၤမ့ၢ်အဲၣ်ပှၤန့ၣ် အဝဲမိၢ်ပၢ်မ့ၢ်အဲၣ်ပှၤန့ၣ် ကတဲာ်ကတီၤ ကဆိၣ်ဂ့ၤနၤ ဒီးကမၤအါထီၣ်နၤလီၤ. ကဆိၣ်ဂ့ၤနဒၢလီၢ်တၤသၣ် နဟီၣ်ခိၣ်တၤ နဘုအဃိ နစပံးထံ နသိဒီးနဂီၢ်ဖံးအထီၣ်ဖိ ဒီးနသိအထီၣ်ဖိလၢထံအူကီၢ်အပူၤလၢအဆိၣ်တၢ်ဒီးနပၢ်တဖၣ်လၢအကဟ့ၣ်လီၤနၤလီၤ. နကဘၣ်တၢ်ဆိၣ်ဂ့ၤနၤလၢပှၤကလုာ်ခဲလၢာ်အဖီခိၣ်လီၤ. ဖိခွါမ့ၢ်ဂ့ၤ, ဖိမုၣ်ဂ့ၤ, လၢအတူၢ်ဖိလၢသုကျါမ့ၢ်ဂ့ၤ, လၢသုဆၣ်ဖိကီၢ်ဖိအဒၢကျါမ့ၢ်ဂ့ၤ တအိၣ်ဘၣ်. အခီပညီ တၢ်တလီၤစၢၤလီၤသွဲၣ်, တၢ်တအါထီၣ်ဂီၢ်ထီၣ်, တၢ်တဘၣ်ဘျုးဘၣ်ဖှိၣ်န့ၣ်တအိၣ်ဘၣ်. နစရီညါပူၤန့ၣ် အဝဲန့ၣ် minus တအိၣ်, minus တအိၣ်, အိၣ်ဒၣ်ထဲဒၣ် အခီပညီန့ၣ် plus လီၤ. plus တခါတခါတခါ နဖိနလံၤ တၢ်အဲၣ်တၢ်ကွံကအါထီၣ်, တၢ်ဆိၣ်ဂ့ၤဆိၣ်ဝါကအါထီၣ်, တၢ်သူၣ်ခုသးခုကအါထီၣ်, မုၢ်မဆါတနံၤညါ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတံၤတၢ်ဒီး အိၣ်ဆူမဲာ်ညါန့ၣ် တၢ်ကအၢထီၣ် တၢ်ကအၢထီၣ် တၢ်ကအၢထီၣ်, အခီပညီ တၢ်ဆူးတၢ်ဆါကအါထီၣ်, တၢ်သးဝံၣ်လီၤဒိ တၢ်ဒုးတၢ်ယၤကအါထီၣ်, လံာ်စီဆှံစ့ၢ်ကီးကတိၤတၢ်, ဘၣ်ဆၣ်က့တၢ်ဝဲတမ့ၢ်လၢ ယွၤအပှၤဃုထၢအဂီၢ်ဘၣ်. ယွၤအပှၤဃုထၢအဂီၢ်န့ၣ်န့ၣ် အိၣ်ဒၣ် အခီပညီန့ၣ် တၢ်ဆိၣ်ဂ့ၤကအါထီၣ်, ကအဲၣ်နၤ ကဆိၣ်ဂ့ၤနၤ ကမၤအါထီၣ်နၤလီၤ. တၢ်လၢတဒၢထီၣ် အဝဲဆဲတအိၣ်ဘၣ်, တအါထီၣ်န့ၣ် နစရီန့ၣ် minus တအိၣ်, အိၣ်ဒၣ်ထဲဒၣ် plus လီၤ. အခီပညီန့ၣ် တၢ်အိၣ်ဆူၣ်အိၣ်ချ့ဂ့ၤလီၤ. နလဲၤဆဲးနသး တၢ်အိၣ်ဆူၣ်အိၣ်ချ့ဂ့ၤလီၤ. တၢ်ဖံးအီၣ်မၤအီၣ်ဂ့ၤလီၤ. ဘၣ်ဆိၣ်ဂ့ၤဆိၣ်ဝါ အခီပညီန့ၣ် တၢ်အါထီၣ်ဂီၢ်ထီၣ် လၢယွၤတၢ်ဆိၣ်ဂ့ၤဆိၣ်ဝါအပူၤ, တၢ်ကူၣ်ဘၣ်ကူၣ်သ့န့ၣ်ဂ့ၤလီၤ. တၢ်အိၣ်မူအပတီၢ်န့ၣ်ဂ့ၤလီၤ. အခီပညီ တၢ်အၢတၢ်သီ တၢ်ခံးတၢ်နၤ တၢ်လီတၢ်ဝ့ၤ တၢ်ဟုၣ်တၢ်ဘျၣ် တၢ်မၤ အိၣ်ဒၣ်ထဲဒၣ်ဟ့ၣ်လီၤအသး မၤစၢၤလိာ်သကိးသး ခဲအံၤမုၢ်မဆါ ပှၤဘၣ်ကီဘၣ်ခဲဒီး ပှၤကဲန့ၣ် ဟ့ၣ်လီၤမၤ အဝဲအိၣ်ထဲ plus လီၤ. နဘၣ်ကွၢ်ဆၢၣ်မဲာ် တၢ်အဲၣ်တၢ်ကွံယဲန့ၣ် အါထီၣ်ဂီၢ်ထီၣ်နီၤ. အဃိသတးန့ၣ်န့ၣ်ဒီး အဆၢဖိ 14 န့ၣ် ဖးဝံၤ လၢသုဆၣ်ဖိကီၢ်ဖိအဒၢအကျါမ့ၢ်ဂ့ၤ တအိၣ်ဘၣ်လီၤ. ဒီးယွၤကဒုးဟးထီၣ်ကွံာ်နၤလၢကယဲၢ်တၢ်ဆူးတၢ်ဆါခဲလၢာ်, ဒီးအဲၤကူပတူးအတၢ်ဆူးတၢ်ဆါအအၢအသီလၢနတသ့ၣ်ညါန့ၣ် တပာ်ဘၣ်လၢနလိၤနီတမံၤဘၣ်. အခီၣ် contagious disease န့ၣ် တၢ်ဆူးတၢ်ဆါလၢအဟဲလၢအဲၤကူပတူးန့ၣ် တဘၣ်ဘၣ်နၤ, မ့ၢ်အပာ်အီၤလၢကယဲၢ်ပှၤလၢအသးဟ့နၤအလိၤလီၤ. ဒီးနဘၣ်ဟးဂီၤကွံာ်ကယဲၢ်ပှၤလၢယွၤနကစၢ်ကဟ့ၣ်လီၤနၤခဲလၢာ်လီၤ. နမဲာ်တဘၣ်သးလီအီၤဘၣ်. တၢ်လၢကစၢ်ယွၤတသးလီန့ၣ် နတဘၣ်သးလီနီတမံၤဘၣ်. ဒီးနတဘၣ်မၤကစၢ်တဖၣ်အတၢ်ဘၣ်. အဂ့ၢ်ဒ်အံၤ, အဝဲန့ၣ်ကကဲထီၣ်ပျံၤသကိးလၢနဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ပျံၤအီၤသးကွံ, ပျံၤသကိး, အကနဘၣ်ပျံၤအီၤလီၤ. နမ့ၢ်သးကွံဒၣ် အခီပညီန့ၣ် တၢ်အၢတၢ်သီသ့ၣ်တဖၣ်ဒီး ကကဲထီၣ်က့ၤပျံၤသကိးလီၤ. ယွၤဟီသးဟ့နၤဟ့ၣ်လီၤ. အခီပညီန့ၣ် ယွၤဟီဟးဂီၤနၤဟ့ၣ်လီၤအံၤန့ၣ်လီၤ. အခီပညီန့ၣ်န့ၣ် ကစၢ်ယွၤကဟီထီၣ်ကွံာ် ဒီးကဟးဂီၤကွံာ် ဒီးအဝဲကီၢ်ဝဲန့ၣ် ကစၢ်ယွၤကဟ့ၣ်လီၤနၤလီၤ. ပျံၤအီၤသးကွံ ပျံၤသကိး, နဘၣ်ပျံၤအီၤလီၤ. တၢ်အၢတၢ်သီဆၢနတဘၣ်သးကွံအီၤ, နမ့ၢ်သးကွံအီၤအဃိသတး ကကဲထီၣ်က့ၤပျံၤသကိးလၢနဂီၢ်လီၤ. ယွၤဟီဟးဂီၤနၤဟ့ၣ်လီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 17 ပလၢ 26 လီၤ. နမ့ၢ်စံးလၢနသးကံၢ်ပူၤလၢပှၤတဖၣ်အံၤ အါန့ၢ်ယၤတက့ၢ်ဒီး ယဟီထီၣ်ကွံာ်အီၤကသ့ဒ်လဲၣ်, နပျံၤအီၤတဂ့ၤ. နဘၣ်သ့ၣ်နီၣ်ထီၣ်က့ၤသပှၢ်တၢၢ်လၢ ယွၤနကစၢ်မၤလၢဖၤရိၤဒီးအဲၤကူပတူးဖိခဲလၢာ်, တၢ်လ့ပစီဖးဒိၣ်တဖၣ်လၢနမဲာ်ထံၣ်ဘၣ်, ဒီးတၢ်လီၤလးအပနီၣ်, ဒီးတၢ်လီၤလိၢ်လီၤလး, ဒီးတၢ်စုဆူၣ်, ဒီးအစုယူာ်ထီၣ်အသးလၢယွၤနကစၢ်ဒုးဟးထီၣ်ကွံာ်နၤလၢအီၤန့ၣ်လီၤ. ဒီးယွၤနကစၢ် ကမၤကယဲၢ်ပှၤကလုာ်တဖၣ်လၢနပျံၤအီၤဒ်န့ၣ်အသိးလီၤ. ယွၤကမၢလီၤစ့ၢ်ကီး ဖျၢၣ်ဧိၤဖျါဧိၤလၢအကျါ, တုၤပှၤလၢအအိၣ်လီၤတဲာ်ဒီးပာ်ခူသူၣ်အသးလၢနမဲာ်ညါန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. အဃိသတးန့ၣ်ဒီး ယွၤကဟီထီၣ်ကွံာ်အီၤလၢတၢ်လီၤလိၢ်လီၤလး, ဒီးခဲအံၤလၢညါခီန့ၣ်န့ၣ်ဒီး စီၤပၤဖၤရိၤဒုဒီး အခီပညီသူၣ်လီၤယဲန့ၣ်, တၢ်ယဲန့ၣ်ဟဲထံယဲန့ၣ် ကဲထီၣ်တၢ်သူၣ်ဒ့ၣ်ဧိၤညၣ်ဒ့ၣ်ဧိၤဒၣ်ဧိၤယဲန့ၣ်အိၣ်ထီၣ်အခဲအံၤန့ၣ်န့ၣ်, ပှၤလၢအိၣ်ခူသူၣ်ယဲန့ၣ် ဒီးအဝဲဖျၢၣ်ဧိၤဖျါဧိၤယဲန့ၣ် ကလူၤအီၤလီၤ. အခီပညီန့ၣ် တၢ်အိၣ်သးတၢ်မၤအသး လၢညါခီဒုဒီး ပတသ့ၣ်ညါအီၤဒီး ပစိၤပပတီၢ်ဒုဒီး ပဘၣ်ပျံၤအီၤလီၤ. ဖျၢၣ်ယဲန့ၣ် မ့ၢ်လူၤနၤတဘျီဃီန့ၣ်ဒီး အိၣ်ဒံးလၢဖျၢၣ်ကဒူယဲန့ၣ်အိၣ်ဒံး အဃိသတးန့ၣ်န့ၣ်ဒီး ပျံၤတၢ်လၢအမဲာ်ညါတဂ့ၤ. ယွၤကမၢလီၤစ့ၢ်ကီးဖျၢၣ်ဧိၤဖျါဧိၤ 20 န့ၣ်, ဒီးပာ်ခူသူၣ်သးလၢနမဲာ်ညါန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ပျံၤတၢ်လၢအမဲာ်ညါတဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဝဲလၢသုကျါ လၢကစၢ်အဒိၣ် ကစၢ်လၢအဒိၣ်, ဒီးလၢတၢ်ပျံၤအီၤအလီၢ်အိၣ်ဝဲတဂၤလီၤ. ယွၤနကစၢ်ကဟီထီၣ်ကွံာ်ပှၤကလုာ်တဖၣ်လၢနမဲာ်ညါ လၢတစဲးဘၣ်တစဲးလီၤ. ဒီးနတမၤလၢာ်ကွံာ်ဘၣ်အီၤတဘျီဃီဘၣ်. မ့တမ့ၢ်ဘၣ်ဒ်န့ၣ်ဒီး ဆၣ်ဖိကီၢ်ဖိလၢပှၢ်လၢ်ကျါ ကအါထီၣ်ဘၣ်ဖုးဒီးနၤလီၤ. ဘၣ်ဆၣ်ဒီးယွၤနကစၢ်, အဃိသတးန့ၣ်န့ၣ်ဒီး ကစၢ်ယွၤမ့ၢ်မၤလၢာ်ကွံာ်တဘျီဃီန့ၣ် ဆၣ်ဖိကီၢ်ဖိအအၢယဲၢ်အဃိ ကစၢ်ယွၤကမၤလၢာ်ကွံာ်အီၤတစဲးတစဲးန့ၣ်လီၤ. ဘၣ်ဆၣ်ဒီးယွၤနကစၢ်ကဟ့ၣ်လီၤနၤ, ဒီးနကမၤဟးကွံာ်အီၤ, ဒီးတၢ်မၤဟးဂီၤဖးဒိၣ် တုၤအတုၤလၢတၢ်ဟးဂူာ်ဟးဂီၤလီၤ. ဒီးကဟ့ၣ်လီၤကွံာ်အစီၤပၤလၢနစုပူၤ, ဒီးအဝဲန့ၣ်န့ၣ် စီၤပၤတဖၣ်ဒီးဝ့ၢ် 60 န့ၣ်လီၤ. လၢပူၤကွံာ်ပမၤလိလံ, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတုၤ နမၤဟးဂီၤကွံာ်အီၤလီၤ. ကစၢ်အဂၤတဖၣ်အတၢ်ဂီၤစိာ်ပျၢ်အသးတဖၣ်န့ၣ် သုဘၣ်စူးကွံာ်အီၤလၢမ့ၣ်အူလီၤ. တုၤသးကွံကျိၣ်စ့ထူလွဲလၢအိၣ်လၢအလိၤတဂ့ၤ, ဒီးဟံးန့ၢ်အီၤလၢနဂီၢ်တဂ့ၤ. နဘၣ်ပျံၤသကိး, နကဘၣ်ပျံၤသကိးဘၣ်ဖုးလၢအီၤလီၤ. အဂ့ၢ်ဒ်အံၤ, မ့ၢ်တၢ်သးဘၣ်အၢလၢယွၤနကစၢ်အမဲာ်ညါလီၤ. ဒီးနတဘၣ်ဟဲစိာ်တၢ်သးဘၣ်အၢဆူနဟံၣ်အပူၤဘၣ်. အခီပညီန့ၣ်န့ၣ် တၢ်လၢအတမ့ၢ်နတၢ်ယဲန့ၣ် အဝဲယဲန့ၣ်န့ၣ်မ့ၢ်ဒၣ် တၢ်အၢတၢ်သီခဲလၢာ် နတဘၣ်ဟဲက့ၤစိာ်ဆူနဟံၣ်ဘၣ်. နကကဲထီၣ်ဘၣ်ဖုးတၢ်ဘၣ်ဆိၣ်အၢဒ်န့ၣ်အသိးလီၤ. နဘၣ်သးဟ့အီၤသပှၢ်တၢၢ်, ဒီးနဘၣ်သးဘၣ်အၢသပှၢ်တၢၢ်လီၤ. အဂ့ၢ်ဒ်အံၤ, မ့ၢ်တၢ်လၢအဘၣ်တၢ်ဆိၣ်အၢလီၤ. အဃိသတးန့ၣ် တၢ်လၢပှၤဂုၤဂၤပာ်လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ် ဃုဝဲ, မၤန့ၢ်ဝဲ, ကျဲးစၢးဝဲ, မၤတရီတပါ တၢ်ဝဲဆၢခဲလၢာ်ခဲဆ့ တၢ်စိတၢ်ကမီၤတဘၣ်ပာ်လၢန့ၣ် အိၣ်ဒၣ်ယွၤအစိကမီၤလီၤ. တၢ်ထူးတၢ်တီၤ တၢ်ဂံၢ်တၢ်ဘါ တၢ်ကူၣ်ဘၣ်ကူၣ်သ့ဂ့ၤဂၤတဘၣ်ဟဲက့ၤစိာ် မ့ၢ်ဒၣ်ယွၤအတၢ်ဆိၣ်ဂ့ၤ ဟဲက့ၤစိာ်ဒၣ်ယွၤအမံၤ ယွၤအတၢ်ဆိၣ်ဂ့ၤ ယွၤအတၢ်ကူၣ်သ့ ယွၤအတၢ်သးဆးသ့ၣ်တဖၣ်အံၤန့ၣ်လီၤ. ဒီးကစၢ်ယွၤဆိၣ်ဂ့ၤက့ၤပှၤ တဘိယူၢ်ဃီအံၤန့ၣ်လီၤ. ဃ့ယွၤအတၢ်ဆိၣ်ဂ့ၤ ပၢ်ယွၤဧၢ, ပစံးဘျုးက့ၤနၤလီၤ. နကမ့ၢ်ပှၤစီဆှံတကလုာ်လၢယွၤနကစၢ်အဂီၢ်, အဝဲန့ၣ်မ့ၢ်ကစၢ်ယွၤအတၢ်မၤလိာ်လီၤ. တမ့ၢ်ပတဲဒၣ်တၢ်ပဝဲဘၣ်. လၢတၢ်ဂ့ၢ်ကီကစၢ်ယွၤဧၢ, ပစံးဘျုးက့ၤနၤလီၤ. အိၣ်ဒီးပှၤမၤစၢၤက့ၤပှၤမုၢ်မဆါတနံၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ, ဒီးတၢ်သ့ၣ်တဖၣ်အံၤန့ၣ် ပှံာ်ပှၤမၤကဆှီထီၣ်ပှၤ ဒ်သိးပကမ့ၢ်က့ၤ ပှၤလၢအသးတီဒီးကစၢ်ယွၤ ပသးပူၤတၢ်အိၣ်သးဒ်လဲၣ်လီၤ. အဃိသတး ပကအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ ခဲလၢာ် ဒီးထံဖိကီၢ်ဖိသ့ၣ်တဖၣ် ကပူၤဖျဲးဒီးတၢ်အၢတၢ်သီ တၢ်ခံးတၢ်နၤသ့ၣ်တဖၣ် ကဒိးန့ၢ်ဘၣ်က့ၤ ယွၤအဘီအမုၢ်အလၢအပှဲၤအစီဆှံပှဲၤဒီးတၢ်ဃူတၢ်ဖိး တၢ်တီတၢ်လိၤ တၢ်ဂ့ၤတၢ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ